သးပှၢ်, လဲၤဖီၣ်ယၤမုၣ်ခွါတဂၤထံၣ်, ခိၣ်တိဒီးယလဲၤကွံာ်အီၤဒီး ယတဲအီၤ ယကယါအီၤ အဝဲတဲဝဲနၤဝံၤယၤဒ် ပှၤဝဲတပျုာ်ပသ့ယၤဟံၣ် လီၤပှီၢ်လၢာ် ပှၤအိၣ်ဒၣ်အံၤ နံၣ်စိၤလါစိၤညါဒီး ပှၤထီၣ်ယံၤဒီး ဘၣ်သးမၤမါတဂၤ, မါဒီးဒိၣ်, ပကွၢ်ပှၤက့ၤတအိၣ်နၤ ဘၣ်သးမၤမါတအိၣ်, ပကွၢ်က့ၤပှၤတအိၣ်ခိၣ်လၢနါလဲၤလၢာ်လံ, ဘၣ်သးမၤလၢဟံၣ်ဖိဃီဖိဆီဒၣ် ဂၢၢ်ဂၢၢ်ကျၢၤနီတဂၤ အအဲၣ်တအိၣ်ယံၤယဲ, တၢ်အံၤ ဒိၣ်ထီၣ်အံၤ ညါတမီၢ်လံ, တၢ်မုာ်တၢ်ပျီၣ်တိၤနီတဘျီဒံးဘၣ်, ဘၣ်ဒီးတၢ်ဟဲဝံၤဒုးဖးအၢညါ, ယၤတဂၤ, နၤသ့ၣ်ဒုး ဒ်သိးလၢ ကသ့ၣ်ညါဝဲတၢ်မုာ်တၢ်ပျီၣ်တဝီကီးဒုးဘၣ်ဒီး ဘၣ်ထုးထီၣ်ခိၣ်နူာ်တမံၤ, ယသ့ၣ်ညါ, ဘၣ်မ့ၢ်, ယကဘၣ်တ့ပိာ်မုၣ်ထီၣ်သးဒ်, ယဆဲးပိာ်မုၣ်သးဘျီန့ၣ် လၢပာ်တဝီ, ဘၣ်ဃး, ယမ့ၢ်လဲၤလၢပာ်တဝီန့ၣ် ယကဘၣ်ကူၣ်တၢ်မး, ဒ်သိးလၢယကသ့ၣ်ညါဝဲတၢ်မုာ်နီတဘျီအဂီၢ်န့ၣ် ယဘၣ်ကူၣ်ဝဲဒၣ်, ဘၣ်ဒီးယၤယဘၣ်ဆဲးသး, ဘၣ်တ့သးဒ် မၤထၢၣ်ဖျၢၣ်, ဝဲညါဒုး, ယဒၣ် တၢ်ပှၤကၠီၣ်ဃဲၤညါမးဒၣ်, ဘၣ်ဒီး ဒိၣ်တၢ်ကဂ့ၤယၤဒုး ဆဲးပိာ်မုၣ်သးဘၣ်မၤယၤလဲၣ်, ပှၤဒ်ဒီးယိၤခီၣ်ဖံးဒ်, တၢ်ဖျၢၣ်အံၤ ဘၣ်မၤပိာ်မုၣ်, ဘၣ်ဆဲးသးယၤလဲၣ်နၤ, ကဲအံၤ ကဲ ကဲ ကဲ, ဝဲဒုး ကလဲၤလၢပာ်ဟံၣ်ဒံး, လဲၤခိးတၢ်လၢ အညါဒုး ဆဲးသးပိာ်မုၣ်ယၤဒုး ဘၣ်ဒီးကလီၤဒိၣ်ဆံးမး, ဘၣ်ဒီးကဘၣ်ကဲထီၣ်မး ဆိကမိၣ်တနံၤညါဒုး, လဲၤဃီသၣ် ယကလဲၤကွၢ်ပှၤဒၢးဖျၢၣ်ဒ်နီၤ, မ့ၢ်ကစၢ်အိၣ်ဂၤယၤ, ဝဲဒၢးကစၢ်, ဒၢးကစၢ်အိၣ်နီတဂၤယၤ, ဒၢးကစၢ်. ခွါမုၣ်, လဲၤလီၤက့ၤလီၤ ဟဲထီၣ်ဝံၤလၢဒၢးပူၤဒီး, ဟဲထီၣ် ဟဲထီၣ်. မ့မ့ၢ်ခွါမုၣ်, တၢ်ဘျုးလီၤ. ပှၤတၢ်ဘျုးလီၤခွါမုၣ်. ဟဲထီၣ် ဟဲထီၣ်အိၣ်ဘှံးလၢဒၢးပူၤ. မ့ၢ် မ့ၢ် မ့ၢ်. ဆ့ၣ်နီၤ ဆ့ၣ်နီၤ. မ့ၢ် မ့ၢ် မ့ၢ်. ဒီးနအိၣ်ဟံၣ်အိၣ်ဃီလၢလီၤ နတၢ်နပၢဟီၣ်မၤမုၢ်ဟါလီၤ. ဒီးခွါမုၣ်ယအိၣ်လၢမဲာ်ကတူၤန့ၣ်, အဝဲဒၣ် ယဆိကမိၣ်ယကလဲၤလၢအဝဲဒၣ်မဲာ်တရံးဒီး မုၢ်ဘၣ်ယၤလံ ယလဲၤတတုၤလၢၤဘၣ်မး. ဆိကမိၣ်ကဟဲ က့ၤမံၤဝဲဖဲ ပှၤညီဖဲမး အဒၢးနီတနၤမး ယဆိကမိၣ်န့ၣ် ခွါမုၣ်. သ့ဝဲ သ့ဝဲ ခွါမုၣ် မ့ၢ်တီလၢပှၤဖဲဒီး မုၢ်ဟါလံ နလဲၤကါအိၣ်လၢၤဘၣ် လဲၤက့ၤလၢဂီၤမး. ဒီးဘၣ်တၢ်ဘျုးလၢမး ခွါမုၣ်, တၢ်ယဆိကမိၣ်ယကလဲၤလၢမဲာ်တရံး လဲၤတတုၤလၢၤဘၣ်ဒီး ဃ့မ့ၢ်နၤန့ၣ် ဟ့ၣ်မ့ၢ်ယၤဒီးတၢ်ဘျုးလီၤနီၤ, တၢ်ဘျုးနၤဖးဒိၣ်ဖးဆံးလီၤနီၤ ခွါမုၣ်. သ့သ့, ခဲကီးယကဒါဟဲနလီၢ်နီၤ, နအီၣ်မ့ၤအီထံဝံၤလံဧါ. မ့ၢ်မ့ၢ် ခွါမုၣ်တၢ်ဘျုးလီၤ, ယတလီၤဘဲအီၣ်မ့ၤတဒိၣ်က့ၤဘၣ်, ယဟၢဖၢဖျၢၣ်အံၤဒၣ် ယအီၣ်မ့ၤဒ်လဲၣ်သ့ၣ်ညါဘၣ်, အီၣ်မ့ၤတအဲၣ်ဝံၣ်ဘၣ်န့ၣ် တၢ်တီညါအံၤ, ယလီၤဃဲၤလၢဒီး အီၣ်မ့ၤတအဲၣ်ဝံၣ်တဒိၣ်ဘၣ် တၢ်ဘျုးလီၤန့ၣ် ဟ့ၣ်မ့ၢ်ယၤလၢနဒၢးနီၤ တၢ်ဘျုးဖးဒိၣ်လီၤ. မ့ၢ်တီဖဲယကဒါလီၤဆိအဲၣ်နလီၢ်နီၤ, နမ့ၢ်လၢယပုၢ်မုၣ်ဖဲန့ၣ် ယပုၢ်မုၣ်ခွံခိၣ်ဖဲလီၤ, ယကဒါလီၤ, ဟ့ၣ်လီၤဒၣ်, ခဲမဟါန့ၣ် မ့ၢ်လၢခွါမုၣ်ဂၤဖဲနီၤ, မ့ၢ်ဒၣ်လၢနၤနီၤ. က့ၤလၢဒ် ယကတဲဘၣ်နၤတၢ်မံၤ, တၢ်ဒ်လဲၣ်, ပှၤမၤမၤဒၣ်ပိာ်မုၣ်ဧါ, မ့ၢ်ဘူးဒီးဘူးယၤ ဒီးဘၣ်လီၤ, နကွၢ်လၢမဲာ်သၣ်မး ဒ်သိးလၢယမ့ၢ်ဘူးတဘူးဘၣ်ဘၣ်လီၤ, လီၤပျံၤ, ဘၣ်နီတမံၤဘၣ်ပျါလီၤ ပှၤကညီဖိဒ်သိးလီၤဒီး, နီၤ, မ့ၢ်တၢ်န့ၣ် မ့ၢ်ဝံၤန့ၣ်ဝံၤလီၤနီၤ. ဒီးမ့ၢ်လၢအဒ့မုၣ်ဂၤဒုး ဒိၣ်တၢ်ဂ့ၤလဲၣ်ဒီး, အဝဲဒုး ဒွးဘၣ်လီၤမး, ဒီးမ့ၢ်လၢအဒ့မုၣ်ဂၤဒီး ခွါမုၣ်, နက့ၤမ့ၢ်နီၤ အိၣ်ဘှံးအိၣ်သါလၢလီၢ်န့ၣ်နီၤ ဒါလီၤနၤဝံၤလံ, ယၤလၢယကက့ၤမ့ၢ်အိၣ်ဘှံးအိၣ်သါယလီၤမုၢ်ခံလီၤဖးဒိၣ်လံ. မ့ၢ်မ့ၢ်မ့ၢ် တၢ်ဘျုးလၢနီၤ. ပှၤမုၣ်နတမံဒဲးအီၤ, ဒီးမံဝဲယၤမုၢ်ဘၣ်လီၤလံ. ဝဲနီၤ, တၢ်ဂၤတမ့ၢ်ပိာ်မုၣ်ဘၣ် ကဲပိာ်ခွါ. ယဲ တမ့ၢ်ပိာ်မုၣ်ဘၣ် ကဲပိာ်ခွါ, အဖီၣ်တလၢယၤ. နၤနကဲပိာ်ခွါမး နဟဲဆဲးမုၣ်ခွါသး, နဟဲဖီၣ်လၢယပုၢ်မုၣ်န့ၣ် ယကဆှၢနၤလၢသးပှၢ်အိၣ်ဒံး, လဲၤဖီၣ်ဒံး. အတမ့ၢ်ဘၣ်, ယကဲပိာ်မုၣ်လီၤ. ယစုဘၣ်တိၢ်နပုၢ်မုၣ်ကဲလီၤ, အတဲဝဲလၢ ယဖီၣ်ကလၢာ်တမ့ၢ်ဘၣ်, ယစုလဲၤဘၣ်တိၢ်အဂီၢ်လီၤနီၤ, နဆိကမိၣ်ကမၣ်ယၤတဂ့ၤ. လၢတဲဒၣ်နီတစဲးဘၣ်, ယဖီၣ်နကလုၢ်ဘၣ်ခဲလီၤ, နပိာ်ခွါကဲကဲလီၤ. ဖီၣ်ယၤတဂ့ၤ, မၤကန့ၣ်တဂ့ၤ. ယကဆှၢ, မၤသးပှၢ်ဟဲဟံးန့ၢ်နၤ ဟဲဖီၣ်န့ၢ်နၤဒ်, ဒ့မုၣ်, လဲၤကိးန့ၢ်သးပှၢ်ဒ်. နီၤ, ပညီစံးတဂ့ၤဘၣ်ကဲအံၤသ့ၣ်, ယကမၢသးပှၢ်တၢ်သိၣ်အီၤဒ်. သးပှၢ်, လံထံ လံထံ လံထံ. ပဒိၣ်မုၣ်, ဒီးလဲၤဖီၣ်ပညီတဂၤန့ၣ်ထံၣ်, အဆဲးမုၣ်ခွါသးစံးတဂ့ၤနီတစဲးဘၣ်, အဟးဖီၣ်ကလူကလၢာ်ဒၣ်န့ၣ် လဲၤဖီၣ်ဒံးသးပှၢ်. တၢ်ဂ့ၢ်ကန့ၣ်အီၤ, ဒီးအစံးမ့ၢ်တဂ့ၤဘၣ်ဒီး နပာ်ကန့ၣ်ပ့ၢ်ဝဲလဲၣ်, ပှၤညီတဂ့ၤဘၣ်ဒီးဘၣ်ဖီၣ်ဝဲ. လဲၤ မ့ၢ်ကန့ၣ်, လဲၤလဲၤလဲၤ မ့ၢ်ချ့, မ့ၢ်ချ့သးပှၢ်. အံၤဒ်ယၤသးပှၢ်အံၤ. နၤအံၤဒုး နဟးမၤကျီတၢ်ယပ့ၢ်ဝဲလဲၣ်, ယဘၣ်ဖီၣ်ဝဲနၤလီၤ, ပ့ၢ်ဝဲနၤအံၤ. သးပှၢ်, ယတမၤယၤန့ၣ်ဘၣ်သးပှၢ်, နၤဝဲယၤသးပှၢ်, ဖီၣ်ယၤတဂ့ၤသးပှၢ်, လဲၤဖီၣ်ယခံ, အိၣ်သ့ဘၣ်ဖဲနၤ အံၤ, သးပှၢ်, ဖီၣ်ယီၤယီၤဆါ, သးပှၢ်, နၤနအိၣ်နဟးမၤကျီတၢ်ယံၤန့ၣ်ဘၣ်မလဲၣ်. သးပှၢ် ယမၤကျီသးမ့ၢ်ဘၣ်, ယမၤကျီသးတမ့ၢ်ဘၣ်. တၢ်အံၤ, တၢ်ပိာ်မုၣ်တဂၤန့ၣ် ပှၤတဲလၢဆဲးမုၣ်ခွါသးတမ့ၢ်ဘၣ်, ယကွၢ်ဒီးပိာ်မုၣ်လီၤ, ဘၣ်ပိာ်လီၤဝဲ, ယဖိယမါအိၣ်ယၤအံၤ ယကစဲးအူစဲးဖီးလံ, နီတထံၣ်နၤ, ကယၤဒံး, လဲၤ, တၢ်ဘၣ်ယ ယခီဆါလဲၣ် သးပှၢ်, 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 ကျဲအိၣ်လၢပာ်ဝဲနၤ, သးပှၢ်, ကိးယၤဖဲလဲၣ်, ကိးနၤဖဲလဲၣ်သ့ၣ်ညါလဲၣ်, သးပှၢ်, ကိးယၤလီၤ, သးပှၢ်, လူၤဖီခံ, လူၤဖီခံ, သးပှၢ်, မၤကဲ လူၤဖီခံ ဒွးဘၣ်န့ၣ်သးပှၢ်, နမၤတၢ်ကလဲၤန့ၢ်ယၤဒ်ညီဝဲလဲၣ်, မၤလၢယၤဒ်ဒွးဘၣ်န့ၣ်. ထီဒၢ, တၢ်တဂၤ ယမိၢ်လၢပိာ်မုၣ်လၢအလီၤ, လီၤဃီၤ ပိာ်ခွါတဂၤညါဒီး No, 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 no. ယၤပသ့ယၤဒ် လဲၤ ယဘိကလီၤလဲၤဝဲဒီး လိၣ်ဝဲယမ့ၢ်ချုးနၤဒုး တညီဘၣ်နၢ်ဟူဧါ. ဝဲ ဖံလၢမုၣ်ကနီၤဖိမၢ်. ဝဲမုၣ်နီၤလဲၤဖဲလဲၣ်. ယကလဲၤလၢမဲၢ်တရံးဧဲ, ယလဲၤဝဲဒၣ်မီတကါတအိၣ်လၢၤဘၣ် ယကလဲၤလၢမဲၢ်တရံး. မုၣ်နီၤ ဟဲထီၣ် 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 ယကလဲၤဆှၢနၤလၢမဲၢ်တရံး. မ့မ့ၢ်မ့ၢ် တၢ်ဘျုးလီၤ အါနၢ်နၤဒိၣ်မး, တၢ်ဘျုးလီၤ တၢ်ဘျုးလီၤ. ဖီၣ်ကါတၢ်မုၣ်နီၤ မုၣ်နီၤ. ဖဲလဲၣ် မတုမတု. ယကလဲၤဆှၢနၤဖဲတၢ်မဲာ်ညါအံၤလီၤ တတးဖိလီၤအံၤ. နလံၣ်ယၤဃီဧါ. အလံၣ်နၤဘၣ်တတးလီၤ. ပပှၢ်တၢၢ်ဧါ. ပှၢ်တၢၢ်လီၤ. ခဲကီးနလဲၤဟးကျီယၤတဂ့ၤဧါ. ဟးကျီနၤဘၣ်အံၤ ဖဲတၢ်မဲာ်ညါလီၤအံၤ. မ့ၢ်ဧါ. ဝဲဖဲလီၤ နတၢ်နဟဲယၤလ့ၣ်ဖိ. တတးလီၤ သဲတဂ့ၤ တတးလီၤ. နတၢ်ယပျံၤတၢ်ဒိၣ်မး. လ့ၣ်တတးလီၤအံၤ. ပျံၤတၢ်ဒိၣ်မး ဖဲလဲၣ်. တတးလီၤ လ့ၣ်လ့ၣ်. တၢ်ဖဲလဲၣ်. ကဲကဲ, ဘ့လီၤဖျီၣ်ခံ, ပတဘ့လၢၤဘၣ်, ကိးဒိၣ်ဒိၣ်တဂ့ၤ ပကနၢ်ဟူဝဲ, မၤကၠီၤက့, မၤကၠီၤက့, မၤပ့ၢ်လၢၤဘၣ်, ဒွးဘၣ်န့ၣ်, ဒွးဘၣ်. နသံထီဒါတဂၤဒီး ပှၤအံၤဘၣ်က့ၤဒီးမီၤပိာ်ဒီး, ယနီၢ်မီၤပိာ်တပ့ၢ်လၢၤဘၣ်. No, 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 no. ပှၤယကလဲၤထီၣ်လၢကစၢ်လီၤ, လဲၤမလိမဃဲၣ်မၤတပ့ၢ်လၢၤဘၣ်. ပှၤလၢ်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 , မၤတပ့ၢ်လၢၤဘၣ်. သးပှၢ်နိဖဲလၢ်, ခိးဒံ ခိးဒံ ခိးဒံ. အဘၣ်မလီၤတၢ်ဖိဒိၣ်ဟါ, ဘၣ်မလဲၣ်ဖိဒိၣ်. သးပှၢ်, လဲၤဖီၣ်ယမုၣ်ခွါတဂၤထံၣ်, ခိၣ်တိဒီးယလဲၤကွံာ်အီၤဒီး ယတဲအီၤ ယကယါအီၤ အဝဲတဲဝဲနၤဝံၤယၤဒ် ပှၤဝဲတပျုာ်ပသ့ယၤဟံၣ် လီၤပှီၢ်လၢာ်. တၢ်ဖိဒိၣ်နတဲတၢ်တခါန့ၣ် နဘၣ်ယၤန့ၣ်အီၤ, တဲတဂ့ၤ တၢ်ဖိဒိၣ်ဧၢ, နၤန့ၣ်ကိးညါဒံး, ဖါတံၢ်န့ၣ် လၢညါလံ, ဘၣ်လၢတိၤခိၣ်လံ, လၢနမဲာ်ညါလံ, နီၤ. တၢ်ဖိဒိၣ်ဧၢ, နၤဘၣ်ဘၣ်ယၤဘၣ်ဘၣ်တလိၣ်ဘၣ်နီၤ, တလိၣ်သးဆံးနီတမံၤဘၣ်ဒီး ပကအိၣ်ခိးအသီခံသီလီၤနီၤ ဖိဒိၣ်နီၤ. ပှၤဝဲ ပကလဲၤဖီၣ်မးအခါဒီး ပဘၣ်ဒိဒီး ပမၤလဲၤတၢ်က့ၤတၢ်တက့ၤဒံးဘၣ် အိၣ်ခိးလၢပဘျါက့ၤကိးမးနီၤ. ပကလဲၤဖီၣ်ဒံးပှၤတဂၤဒ် မ့ၢ်ကဃးဃ့ယၤန့ၣ်. မ့မ့ၢ်တဝီသးပှၢ်, မ့ၢ်ကဲန့ၣ်န့ၣ် က့ၤလီၤဖးစၢၤလီၤနီၤ. ယစံးမ့ၢ်ဒီး ယဘၣ်တဂၤလီၤဒီး, တၢ်ဖိဒိၣ်တဂၤဒီးဘၣ်က့ၤ, ပှၤဘၣ်ထီဒၢတဂၤဒီး, လၢခံဒီး, နဒွးဘၣ်လီၤနၤဒုး, လီၤ. ကဲနီၤ, ပ video တခါဒီး ပပာ်ကတ့ၢ်ဖဲလံနီၤ. ကဲ စီၤဘီအဲၣ်ဒိးတဲမံၤယါ. ယကတဲဝဲဒၣ်တစဲးဖိနီၤ, ဘၣ်ဆၣ်ယဲဒုး အဝဲ FC ပရံးသးလၢအိၣ်ဒီးအဝဲ ကၠီသုးခံဆီ YouTube ထူၣ်ပူၤခဲလၢာ်ခဲလၢာ်န့ၣ်ဒီး ယကကညးဝဲလၢ လဲၤကွၢ်ဒီးယဆီ YouTube က့ၤနီၤ, ယဆီ YouTube အမံၤလၢ Muda and Sawbaw Comedy နီၤ, ယဝံသးစူၤဝဲလၢလဲၤဃ့ၢ်ဃ့ၢ်ဘါယၤက့ၤနီၤ. OK, တမူတကိးကွၢ်ဒီး လၢဃ့ၢ်ဃ့ၢ်ဘါယၤဝဲ ယစံးဘျုးဘၣ်သုဒိၣ်မးလီၤနီၤ. ဝံၤလံန့ၣ်, ကဲနီၤ, အဝဲဒၣ်လၢယ FC ကိးဒံကိးဂၤနီၤ, အဝဲဒၣ် လဲၤ subscribe စီၤဘီ အဝဲဒၣ်အ channel တဖျၢၣ်နီၤ, channel Muda and Sawbaw Comedy နီၤ, အဝဲန့ၣ်ဒီး ဘၣ်စံးဘျုးဒီပုၢ်ဒီဝဲၢ်ကိးဒံကိးဂၤဒဲးနီၤ, လၢတဟါညါဃီနီၤ ဒီပုၢ်ဒီဝဲၢ်လၢ ကွၢ်ယတၢ်မူ ခရံာ်ဖိလီၤအဲၣ်ကိးဒံကိးဂၤနီၤ. အဝဲဒၣ်စံးဘျုးသုဒိၣ်မးနီၤ, စံးဘျုးသုတလၢတကၠီဘၣ်နီၤ, နံၣ်သီလါသီနီၤ, မ်ဒီပုၢ်ဒီဝဲၢ်ကိးဒံကိးဂၤ ကအိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ ပူၤဒုၣ်ပူၤဒါ, ဒီးအဝဲဒၣ် ကူၣ်သ့ဘၣ်ဃးမၤသ့အီၣ်လၢကိးဒံကိးဂၤ, ဒီးယွၤလၢသ့တၢ်ခဲလၢာ်စ့ၢ်ကီး ကဆိၣ်ဂ့ၤဘၣ်ဒီပုၢ်ဝဲၢ်သ့ၣ်လၢဟံၣ်ဖိဃီဖိကိးဒံကိးဂၤဒဲးန့ၣ် မ့ၢ်တၢ်တခါစံးဘျုးဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါစ့ၢ်ကီးန့ၣ်လီၤ. Bye bye.